ဟါလၢအဂ့ၤ ဒီပုၢ်ဒီဝဲၢ်တံၤသကိး ပှၤလၢကွၢ်ယတၢ်ကစီၣ်သ့ၣ်တဖၣ်ခဲလၢာ်, ဒီပုၢ်ဝဲၢ်သ့ၣ်တဟါညါအံၤ ယအိၣ်ဒီးတၢ်ကစီၣ်တထီလၢအကဲဆီဘၣ်တခါ, ယဟံးန့ၢ်ဝဲဒၣ်လၢ Thai PBS North အဝဲကွဲးလီၤတၢ်ကစီၣ်တခါအံၤအခိၣ်တီတဲဝဲ ผู้นำ KNU ซัดทหารเมียนมาไม่เกรงใจเพื่อนบ้าน ทำลายความสัมพันธ์ ชี้ให้หยุดยิงทันที အဝဲန့ၣ်မ့ၢ်တၢ်ကစီၣ်အခိၣ်တီဒီး တဲဝဲဒၣ်လၢကီၢ်သူလ့ၤ တကပၤ အဝဲ ပာ်ဖျါထီၣ်ဝဲဒၣ်ကကးအံၤ တၢ်လၢပယီၤန့ၣ်မ့ၢ်ပှၤလၢတၢ်အတိာ်အနၢ် ထံဂုၤကီၢ်ဂၤ ထံကီၢ်ပုၢ်ဝဲၢ်လၢအအိၣ်လၢအကပၤတအိၣ်ဘၣ် တဲဝဲတၢ်အနၢ်တအိၣ်ဘၣ်. အဃိသတးဒီးန့ၣ်ဒီး ခီဖျိလၢတၢ်ခးနါစံၣ်နါစိၤတၢ်ကကးအံၤန့ၣ် မ့ၢ်ဝဲဒၣ်တၢ်မၤဟးဂီၤဝဲဒၣ်ထံကီၢ်ပုၢ်ဝဲၢ်အတၢ်ရ့လိာ်မုာ်လိာ် အဃိသတးဒီးန့ၣ်ဒီး ဃ့ထီၣ်ဝဲဒၣ်လၢပတုာ်ကွံာ်တၢ်ခး လၢအဘူးလိာ်သးဒီးထံဆၢကီၢ်ဆၢအံၤ တထံၣ်ဃီတက့ၢ်. အဝဲန့ၣ်မ့ၢ်ဝဲဒၣ်တၢ်ကစီၣ်အခိၣ်တီ, တၢ်ကစီၣ်ကွဲးလီၤဝဲဒၣ်ဖဲ 6, 12, 2025 န့ၣ်လီၤ. တၢ်ကစီၣ်တခါအံၤန့ၣ်ဒီး ကွဲးဝဲဒၣ်တဲဝဲပှၤလၢအပာ်ဖျါထီၣ်တၢ်န့ၣ် မ့ၢ်ဝဲဒၣ်ပဒိၣ်စီၤတီနံ ဒီးမ့ၢ်ဝဲဒၣ် KNU အပှၤကတိၤတၢ်ပၢ အဝဲပာ်ဖျါထီၣ်ဘၣ်ဃးဒီးတၢ်အိၣ်သး လၢဆၢကတီၢ်ခါအံၤ တၢ်ဒုးတၢ်ယၤလၢအကဲထီၣ်ဝဲဒၣ်အသးလၢပယီၤ ဒီးကညီသုးပာ်ဖှိၣ်အဘၢၣ်စၢၤဖဲတၢ်လီၢ်မ့ၢ်လၢပၤ လၢရၤမတံကညီကီၢ်တကပၤ တခီတဝၢ်လီၤဝဲဒၣ်အသးဒီး ตำบลมหาวัน อำเภอแม่สอด จังหวัดตาก အဝဲဃ့ထီၣ်တဲဝဲဒၣ်လၢပယီၤသုးန့ၣ် ကဘၣ်ပတုာ်ကွံာ်တထံၣ်ဃီ ဘၣ်မနုၤအဃိသတးလဲၣ် တဲဝဲဒၣ်တၢ်လီၢ်တၢ်ကျဲအဝဲန့ၣ် မ့ၢ်တၢ်လီၢ်လၢအဘူးလိာ်သးဒီး ထံဆၢကီၢ်ဆၢဒိၣ်မး ဒီးတခါဒ် တဲဝဲဒၣ်လၢန့ၣ်တကပၤသနာ်က့အိၣ်ဒီးကလုာ်အဂၤသ့ၣ်တဖၣ် အနီၣ်ဂံၢ်အါမး အခီပညီန့ၣ် ယဆိကမိၣ်အဲၣ်ဒိးစံးဝဲဒၣ်လၢပှၤ scam သ့ၣ်တဖၣ်န့ၣ်လီၤ. အဃိသတးဒီးန့ၣ်ဒီး တဲဝဲဒၣ်လၢ การสู้รบที่เกิดขึ้นทำให้ชาวต่างชาติที่อยู่ฝั่งเมียนมาจำนวนมากถูกสะเก็ดระเบิดหลายคน တဲဝဲဒၣ်တၢ်ဒုးတၢ်ယၤ လၢအကဲထီၣ်အသးလၢထံဆၢကီၢ်ဆၢဖဲအပူၤကွံာ်အံၤန့ၣ် ကလုာ်ဂၤလၢအအိၣ်ဝဲဒၣ်လၢထံဆၢကီၢ်ဆၢဖဲန့ၣ် ဘၣ်ဒီးဝဲဒၣ်မ့ၣ်ပိၢ်အက့တဘျုးဂၤ ဒ်သိးလၢပသ့ၣ်ညါအသိး ဖဲလါထီၣ် 5 သီ ဖဲအပူၤကွံာ်န့ၣ်ဒီး ဖဲမဟါတနံၤ တဲဝဲ လၢတၢ်ဒုးတၢ်ယၤအဃိန့ၣ် ပှၤကလုာ်ဂၤသ့ၣ်တဖၣ် ဘၣ်ဒိဝဲဒၣ်လွံၢ်ဂၤ အဃိန့ၣ်ဒီး အဝဲဃ့ထီၣ်ဝဲဒၣ်လၢပယီၤသုးန့ၣ် တဲဝဲ မၢကပတုာ်ကွံာ်တၢ်ခး လၢဟီၣ်ကဝီၤလၢအဘူးလိာ်သးဒီးထံဆၢကီၢ်ဆၢသ့ၣ်တဖၣ် ဝံၤဘျီန့ၣ် တဲဝဲ เคารพต่อหลักสิทธิมนุษยชน ศีลธรรม ของที่ไม่เกี่ยวข้องด้วย ของประเทศที่ไม่เกี่ยวข้องด้วย ယန့ၣ်ဝဲ ယဆိကမိၣ်ကွဲးတၢ်လီၤမၢ် တဲဝဲဒၣ်လၢဃ့ထီၣ်ဒၣ်လၢကဘၣ်ပတုာ်ကွံာ် တၢ်ခးတထံၣ်ဃီ လၢထံဆၢကီၢ်ဆၢအံၤန့ၣ် ယူးယီၣ်ပာ်ကဲ ဒီးအဝဲဒၣ် နၢ်ပၢၢ်ဘၣ်ဃးဒီးပှၤခွဲးယာ်ဂ့ၢ်ဝီ ဒီးထံကီၢ်လၢအတဘၣ်ထွဲဒီးတၢ်ဒုးတၢ်ယၤတဘျီအံၤဘၣ်စ့ၢ်ကီးတက့ၢ်. အဝဲန့ၣ်ပဒိၣ်တီနံ ပာ်ဖျါထီၣ်ဝဲဒၣ်ကကးန့ၣ် ဝံၤဘျီန့ၣ်ဒီး အဝဲစံးကဒီးဝဲဒၣ်ကကးအံၤ ပဒိၣ်တီနံစံးကဒီးဝဲ การใช้อาวุธของทหารเมียนมาไม่ได้เป็นไปตามหลักการสู้รบ คิดจะยิงก็ยิง และยิงไปเรื่อย ไร้เป้าหมาย တဲဝဲဒၣ်လၢပယီၤသုးအတၢ်သူတၢ်စုကဝဲၤန့ၣ် တမ့ၢ်ဝဲဒၣ်ဒ်သိးဒီးတၢ်ဒုးတၢ်ယၤ တၢ်ခးလိာ်သးအတၢ်ဘျၢဘၣ် အဲၣ်ဒိးခးခးလီၤ တဲဝဲဒၣ် ခးနၢ်စံၣ်ခးနၢ်စိၤ ခးဖဲခိၣ်ကတိၤ ခးဖဲနါကနၢ တဲဝဲ အဃိသတးဒီးန့ၣ် ทำให้เพื่อนบ้านอย่างประเทศไทยได้รับความเดือดร้อน และเป็นการทำลายความสัมพันธ์ระหว่างประเทศ ခီဖျိလၢခးနၢ်စံၣ်နၢ်စိၤ ခးဖဲခိၣ်ကတိၤနါကနၢကကးအံၤန့ၣ်ဒီး တဲဝဲဒၣ်လၢ ထံကီၢ်လၢအအိၣ်ဘူးလိာ်သးလၢယိၤသ့ၣ်တဖၣ်န့ၣ် ဘၣ်သဂၢၢ်ဒီးတၢ်ကီတၢ်ခဲဒိၣ်ဒိၣ်မုၢ်မုၢ် ဒီးမ့ၢ်စ့ၢ်ကီးဝဲဒၣ်တၢ်မၤဟးဂီၤ ထံကီၢ်ခံဘ့ၣ်အံၤ အတၢ်ရ့လိာ်မုာ်လိာ် တခါဒ်အံၤ တဲဝဲဒၣ် တပာ်လုၢ်ပာ်ပှ့ၤစ့ၢ်ကီးထံကီၢ်လၢအအိၣ်ဘူးလိာ်သးဒီးအီၤဒ်အမ့ၢ်ယိၤကီၢ်ဘၣ် ဒီးတပာ်လုၢ်ပာ်ပှ့ၤတပာ်ဝဲဒၣ်လၢယိၤအံၤန့ၣ် မ့ၢ်တၢ်နီတမံၤစ့ၢ်ကီးဘၣ်. အခီပညီန့ၣ်ဒီး တၢ်လၢကီၢ်တဘ့ၣ်ဘၣ်တဘ့ၣ်န့ၣ် အိၣ်ဒီးမ့ၢ်လၤတၢ်ကပီၤမး. အဃိသတးဒီးန့ၣ် အတၢ်ခးလီၤနၢ်စံၣ်နၢ်စိၤတၢ်တၢ်အံၤန့ၣ်ဒီး တပာ်လုၢ်ပာ်ပှ့ၤ တပာ်မံၤလၤ မၤဟးဂီၤပှၤအမံၤလၤတၢ်ကပီၤ တဲဝဲဒၣ် ဒီးဝံၤဘျီန့ၣ် တဲဝဲ เช่นเดียวกับการระเบิดทำลายสำนักงาน อาคารในพื้นที่สแกมเมอร์หลายจุด ส่งผลต่อชาวต่างชาติและราษฎรไทยเช่นกัน တလီၤဆီလိာ်သးဒီးတၢ်မၤပိၢ်ဖးထီၣ်ဝဲဒၣ် scammer အတၢ်သူၣ်ထီၣ် ယဆိကမိၣ်သးကမ့ၢ်လၢ KK Park ဒီးလၢတၢ်လီၢ်အဂၤတနီၤတဲဝဲ အဃိသတးဒီးန့ၣ်ဒီး ဘၣ်ဒိဘၣ်ထံးဃုာ်စ့ၢ်ကီးဝဲဒၣ်ယိၤပှၤထံဖိကီၢ်ဖိ လၢတသ့ၣ်ညါသ့ၣ်ခိးတၢ်နီတမံၤဘၣ်န့ၣ်လီၤ. အဝဲစံးကဒီးဝဲဒၣ်ကကန့ၣ် ဝံၤဘျီန့ၣ်ဒီးလၢယိၤတကပၤ ဟဲက့ၤကဒါက့ၤလၢယိၤတကပၤ တဲဝဲဒၣ်ယိၤ အသုးခိၣ်မံၤလၢ พันเอก ณรงค์ชัย เจริญชัย အဝဲမ့ၢ်ဝဲဒၣ် กองกำลังนเรศวร အခိၣ်ခံဂၤတဂၤ ဃုာ်ဒီးတဲဝဲဒၣ် สัญญา เพชรเศรษฐ์ ကီၢ်မဲၣ်ဆီးဝံသးစူၤ မဲၣ်ဆီး ကီၢ်ဆၣ်ခိၣ် ဝံၤဘျီန့ၣ်ဒီး ပာ်စ့ၢ်ကီးဒီး Red Cross ဝံသးစူၤတမ့ၢ်ဘၣ် အမ့ၢ်ဝဲပာ်ဖုးစ့ၢ်ကီးဒီး Red Cross လၢအအိၣ်ဝဲဒၣ်လၢ ဝ့ၢ်မဲၣ်ဆီး တၢ်လၢ Red Cross ယကိးဝဲဒၣ်လၢ กาชาด မး တဲဝဲဒၣ်ပှၤသ့ၣ်တဖၣ်န့ၣ် ယိၤသုးခိၣ်ဝံၤဘျီန့ၣ်ဒီး မဲၣ်ဆီးကီၢ်ဆၣ်ခိၣ်ဝံၤဘျီန့ၣ်ဒီး Red Cross အဝဲကတီၤဃာ်ဝဲဒၣ်တၢ်ဘိၣ်တၢ်စၢၤသ့ၣ်တဖၣ် လဲၤဟ့ၣ်မၤမုာ်က့ၤဝဲဒၣ် ဖါတံၢ်လၢအဘၣ်ဒီးကျိချံ အလီၤတဲာ်ဝဲဒၣ်ဖဲမဟါတနံၤတဂၤအက့န့ၣ် ဘၣ်ဆၣ်နာ်က့ဖါတံၢ်န့ၣ် ဒုးအိၣ်ဒံးလၢတၢ်ဆါဟံၣ်တဲဝဲ လဲၤဟ့ၣ်က့ၤဝဲဒၣ်လၢအမါ မၤသးဒ်သိးဒီးလဲၤမၤခုၣ်လီၤက့ၤ လဲၤမၤလီၤကဘၣ်က့ၤတၢ် လၢဖါတံၢ်လၢတကျၢၤတညါတၢ်ဘၣ်တဂၤ ဘၣ်ဒိဝဲဒၣ်ဒီးမ့ၣ်ပိၢ် လၢသဝီ บ้านห้วยมหาวงศ์ อำเภอแม่สอด จังหวัดตาก ခီခါအံၤန့ၣ် ဒုးတဲဝဲဒၣ်ဖါတံၢ် 68 နံၣ် အမံၤလၢ สมจำปา န့ၣ်ဒီး အဝဲအိၣ်ဒံးဒၣ်လၢမဲၣ်ဆီးတၢ်ဆါဟံၣ် ဖဲဘၣ်ဒိခါန့ၣ် ဒုးနးတချုးတဲဝဲဒၣ် ဘၣ်ဆၣ်သနာ်က့ဒီးန့ၣ်ဒီး ခီခါအံၤခီန့ၣ် တဲဝဲဒၣ်လၢ ခီဖျိလၢမဲၣ်ဆီးကသံၣ်သရၣ်သ့ၣ်တဖၣ်အတၢ်ဂုာ်ကျဲးစၢး ဒိၣ်ဒိၣ်မုၢ်မုၢ်န့ၣ် တဲဝဲဒၣ်ခီခါအံၤဖါတံၢ်န့ၣ် ပူၤဖျဲးဒီးတၢ်လီၤဘၣ်ယိၣ်လံ. တၢ်ကစီၣ်န့ၣ်ကွဲးဝဲဒၣ်တုၤဖဲန့ၣ်န့ၣ်လီၤ. အဃိသတးဒီးအဝဲန့ၣ်ဒီး မ့ၢ်ကဒီးဝဲဒၣ်ပဒိၣ်တီနံၤ အတၢ်ဟဲကတိၤပာ်ဖျါထီၣ်ကဒီးတဘျီ အနီၢ်ကီၢ်န့ၣ် ပကဘၣ်အိၣ်ဒီးပှၤကကအံၤမး ဒ်သိးလၢပဒိၣ်တီနံၤန့ၣ် ကဲလဲၤလိၤလီၤ ဘၣ်နီတမံၤဘၣ် ကွၢ်လိလၢ Cambodia န့ၣ် အဝဲယိၤအတၢ်ကမၣ်အိၣ်တအိၣ်သ့ၣ် ပဲာ်ပဲာ်သီယိၤဒီနံၤဒီနၤ မ့မ့ၢ်အံၤတခါန့ၣ် တမ့ၢ်လၢပပဲာ်ပဲာ်သီပယီၤလၢ အဂ့ၤတဘၣ်ကျိၤတလဲၤဘၣ် တမ့ၢ်ဘၣ် တၢ်ပယီၤအတၢ်ကမၣ်အိၣ်ပှဲၤပှဲၤဒီး အဃိသတးဒီးန့ၣ် အလီၢ်အိၣ်လၢပကဘၣ်တဲကကအံၤန့ၣ် အဃိသတးဒီးဆဲးမ့ၢ်နီၤကါခီ ဖဲတၢ်ခွဲးတၢ်ယာ်အိၣ်ဒီးပှၤကကအံၤန့ၣ် တၢ်လၢပယီၤန့ၣ် တၢ်တဂ့ၤဘၣ် ပတဲလၢတဂ့ၤဘၣ်လီၤ. ပဝဲဒၣ်ပကဲပှၤကညီမ့ၢ်တဲလိၤန့ၣ် ပဖးယိၤဖးတီညါလံ ဒီးဘၣ်ဃးဒီးတၢ်ဂ့ၢ်တၢ်ကျိၤကကအံၤန့ၣ် အဃိသတးဒီးန့ၣ်ဒီး အဝဲအံၤဂ့ၤလီၤ ယဲဒၣ်လၢယထံၣ်ဃုာ်မး လၢပကဘၣ်ဆဲးမ့ၢ်နၢၤလီၤ တၢ်လၢပယီၤန့ၣ် အဝဲန့ၣ်ဒီး မ့ၢ်ဝဲဒၣ် Thai PBS North ကွဲးလီၤဝဲဒၣ်လၢအပူၤကွံာ် 6 နၣ်ရံၣ်လံ လၢဖဲ မုၢ်ဂီၤလံ. ပာ်ဖျါဒုးသ့ၣ်ညါတံၤသကိးထဲအံၤလီၤ. တၢ်ဘျုး.